Okay နီၤ ဒီပုၢ်ဒီဝဲၢ်ဟါလၢအဂ့ၤ ကိးဒံကိးဒဲး အိၣ်ဆူၣ်အိၣ်ချ့ကိးဒဲးမ့ၢ်နီၤ. တဟါညါအီၤဒုန့ၣ် အဝဲအဲၣ်ဒိးဟဲတဲပၠး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တခါ ဒီးတၢ်ကစီၣ်ဝဲန့ၣ် ဘၣ်တၢ်ဆှၢန့ၢ်ယၤလၢ Messenger တၢ်ဆှၢန့ၢ်ယၤလၢ Messenger န့ၣ် နီၢ်နီၢ်န့ၣ် ယဖးဝံၤလံတၢ်ဂ့ၢ်ဝဲမ့ၢ်နီၤ. ဒီးသနာ်က့ဒီပုၢ်ဒီဝဲၢ်တနီၤနီၤဟဲဆှၢဝဲဒၣ်ဒီး အဝဲအဲၣ်ဒိးသ့ၣ်ညါဝဲဒ်န့ၣ်ဧါ, တနီၤနီၤတဲဝဲဒၣ်အကွဲးဝဲဒ်လဲၣ် တဲဝဲဒ်န့ၣ်မ့ၢ်နီၤ. ဒီးတနီၤနီၤဒုမ့ၢ်အဝဲဖးဝဲဘၣ် မ့တမ့ၢ်ဒီးဟဲသံကွၢ်ဒ်န့ၣ်ဟီ ယတယာ်တဘၣ်ဘၣ်. ဒီးတၢ်ဂ့ၢ်တခါအံၤန့ၣ် ဘၣ်တၢ် post လီၤဝဲလၢကညီကွဲးလၢလိာ်သန့ လၢ KIC မ့ၢ်နီၤ တဲလိၤလိၤန့ၣ် ကွဲးလီၤဝဲလၢပယီၤကျိာ် တဲဝဲဒၣ်န့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဒၣ်ဒ်အံၤ တဲဝဲဒၣ်မ့ၢ်နီၤ, ခီဖျိလၢသုးမီၤစိရိၤန့ၣ် တဲဝဲဒၣ်မ့ၢ်နီၤ ဖီၣ်ဝဲဒၣ်ကမျၢၢ်သ့ၣ်တဖၣ်အကျါန့ၣ် ဖီၣ်ဝဲဒၣ်ပိာ်မုၣ်တဂၤလၢအဝဲအိၣ်ဒီး အဝဲ စိတ်ဝေဒနာ ပတဲကတဲလၢသးတၢ်ဆါဒ်သိးပှၤလၢခိၣ်နူာ်တဘၣ်ဂီၢ်ဘၣ်ဒ်န့ၣ်မ့ၢ်နီၤ, ခီပညီအိၣ်မိၣ်တၢ်အိၣ်ဒီးသးတၢ်တူၢ်ဘၣ်သးတၢ်ဆါတဂၤ, ဒီးတဲဝဲဒၣ်ဖဲပျၢ်လီၤက့ၤဝဲအဆၢကတီၢ်န့ၣ် တဲဝဲဒၣ်မ့ၢ်နီၤ အတၢ်အိၣ်ဒီးအဃုာ်သးန့ၣ် အိၣ်ဝဲဒၣ် 3 လါဘျဲၣ် အိၣ်ဒီးဃုာ်သး 3 လါဘျဲၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ဝဲအံၤန့ၣ် ယဖးလၢမုၢ်ဂီၤလံ ဒီပုၢ်ဒီဝဲၢ် ယကွၢ်လၢတၢ်ကစီၣ်တဖျၢၣ်အံၤန့ၣ် ယဖးန့ၣ် ခီဖျိလၢအဝဲတလီၤတံၢ်ဘၣ်, တလီၤတံၢ်ဘၣ်တခါန့ၣ် မ့ၢ်လၢယဖးပယီၤတဘၣ်ဘၣ်ခီဧါ, မ့တမ့ၢ်တခီ ယဒွးမုၢ်နံၤမုၢ်သီတဘၣ်ဘၣ်ခီ, မ့တမ့ၢ်တခီလၢပှၤကွဲးဒၣ်အီၤဒ်န့ၣ် အဒွး သးပ့ၤနီၣ်ဝဲမုၢ်နံၤမုၢ်သီကွဲးလီၤဝဲကမၣ်ဟီဒ် ယတယာ်တဘၣ်ဘၣ်. ကွဲးဝဲဒၣ်ခီပညီန့ၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, တချုးလၢယကတဲပၠးန့ၣ် ယအဲၣ်ဒိးတဲဆိပၠးဒီပုၢ်ဒီဝဲၢ်, ဒီးတဲဝဲဒၣ်လၢခီဖျိတၢ်ပိာ်မုၣ်ဝဲန့ၣ် ဘၣ်တၢ်က့ၤဖီၣ်အီၤဟီဒ်န့ၣ် ဖဲလါ November အဆၢကတီၢ် 2025 ဧါ, 2000 လၢတကွဲးဖျါဘၣ်, လါ November အဆၢကတီၢ်ဘၣ်တၢ်က့ၤဖီၣ် ယဆိကမိၣ်ကမ့ၢ်ဖဲ 2025 လီၤ. ဒီးဘၣ်တၢ်ပျၢ်လီၤက့ၤအီၤဖဲလါ December 27 သီ, ခီပညီသုးမီၤစိရိၤန့ၣ်က့ၤဖီၣ်ဖဲန့ၣ် ဖဲလါ November နီၤ, ဒီးပျၢ်လီၤက့ၤအီၤဖဲလါ November 27 သီ, ဒီးတုၤမ့ၢ်လၢတၢ်ပျၢ်လီၤက့ၤအီၤအဆၢကတီၢ်န့ၣ် အဝဲ sorry, ဘၣ်တၢ်က့ၤဖီၣ်အီၤလၢလါ November ဒီးတၢ်ပျၢ်လီၤဖဲလါ November 23 သီလီၤ. ဖဲန့ၣ်ပတဲတၢ်ဒိ 23 တလါနီၤ ကအိၣ်ဝဲဒၣ်တဲတၢ်ဒိ ကအိၣ်ဝဲ 3 နွံ, ပှၤက့ၤဖီၣ်န့ၣ် 3 နွံ, ဒီးခဲအံၤဟီဒ်န့ၣ် အဝဲဟဲက့ၤလီၤဒ်န့ၣ် အဝဲဒၢန့ၢ်ဝဲဒၣ်, အဝဲဒၢထီၣ်ဒီး တဲဝဲလၢဒၢထီၣ်ဒီးသုးမီၤစိရိၤန့ၣ် ထီၣ်ဘးဝဲဒၣ် 13 နွံ, ထီၣ်ဘးဝဲဒၣ် 13 နွံ, ထီၣ်ဘးဝဲ 3 လါဘျဲၣ်မ့ၢ်နီၤ. အဃိန့ၣ် တၢ်တခါအံၤဟီဒ်န့ၣ် ဒီပုၢ်ဒီဝဲၢ်မ့ၢ်နီၤ, အဝဲပကပာ်လီၤတၢ်ကစီၣ်ဒ်န့ၣ် တချုးလၢပပာ်လီၤဘၣ်ဟီဒ်န့ၣ် ပဖးလီၤတံၢ်လီၤဆဲးမ့ၢ်နီၤ. ယတပာ်ဒ့ၣ်ပာ်ကမၣ်လၢပှၤကွဲးဒၣ်ဖိမ့ၢ်နီၤ, ကွဲးဝဲဒ်အံၤဒီး ယကတဲဖျါသုဒ်လီၤမ့ၢ်နီၤ. အဃိန့ၣ် တၢ်ဂ့ၢ်တခါအံၤ ဒီပုၢ်ဒီဝဲၢ်လၢအဲၣ်ဒိးကနၣ်အဃိန့ၣ် ယကရှဲပၠးဒီပုၢ်ဒီဝဲၢ်မ့ၢ်နီၤ. သနာ်က့ဒီး တၢ်ကစီၣ်ဝဲမ့ၢ်လၢခံဒီးမ့ၢ်အဝဲတၢ်ကစီၣ်ကစၢ်လၢနကက့ၤ update ဝဲဒၣ် update အသ့ၣ်ညါဘၣ်. ဒ်ရၤလီၤဝဲအသိးဒီး ယကတဲပၠးသုလီၤမ့ၢ်နီၤ. တၢ်တခါသုကစၢ်တယာ်တဆိကမိၣ်ဒွးက့ၤတဝးမ့ၢ်နီၤ. အဃိတၢ်န့ၣ် တၢ်ကစီၣ်တခါအံၤဒ်န့ၣ် ယကဟ့ၣ်အီၤလၢ တဲဒိ 1 to 100 န့ၣ် ယဟ့ၣ်ဖဲထဲပတီၢ်လီၤမ့ၢ်နီၤ. ဘၣ်မနုၤအဃိထဲန့ၣ် တလီၤတံၢ်ခဲလၢာ်ဘၣ်. တၢ်လၢတလီၤတံၢ်ဘၣ်တခါန့ၣ် တၢ်ကွဲးအဖီခိၣ်န့ၣ် အဝဲပဘၣ်ကွၢ်မ့ၢ်လီၤတံၢ်မ့ၢ်နီၤ. အဃိတၢ်အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်, ဒီးဒ်လဲၣ်ဟီဒ်ဒီပုၢ်ဒီဝဲၢ်တနီၤနီၤဒ်သုလၢဖးပယီၤဘၣ်မး သုနုာ်လီၤဖးလၢ ကညီကွဲးလၢလိာ်သန့ဖဲသုကထံၣ်လီၤမ့ၢ်နီၤ. တဘျီတခီၣ်တၢ်ဂ့ၢ်တၢ်ကျိၤန့ၣ်, ဒီးတၢ်ဂ့ၢ်န့ၣ် အမ့ၢ်လီၤတံၢ်ဒိၣ်န့ၣ် ဒီပုၢ်ဒီဝဲၢ် အါတက့ၢ်ယဟံးတၢ်ကစီၣ်န့ၣ် လၢခေတ်သစ်အတၢ်ကွဲးမ့တမ့ၢ်ဘၣ်လၢ People Spring အဝဲသ့ၣ်ဒီးလၢပာ်န့ၣ် အဝဲသ့ၣ်ကွဲးဒၣ်န့ၣ်လီၤတံၢ်ဒိၣ်ကတၢၢ်လီၤဖဲန့ၣ်, ဒီး VOA BBC န့ၣ်မ့ၢ်တၢ်လၢအဂ့ၤစ့ၢ်ကီး ဒီးတၢ်ကစီၣ်လံအီၤဒုး ပကညီတၢ်ကစီၣ်သ့ၣ်တဖၣ်အီၤဒုးန့ၣ် တဘျီတခီၣ်န့ၣ် ပတမ့ၢ်လၢပတဲဆါလိာ်သးဘၣ်မ့ၢ်နီၤ, ဟ့ၣ်ဒီးတၢ်ကစီၣ်န့ၣ်အိၣ် ဘၣ်ဆၣ်သနာ်က့တဘျီတခီၣ်န့ၣ် မ့ၢ်လၢတၢ်မၢကွဲးဒ်န့ၣ်ဟီလီၤဒ်သိးလၢပှၤဟ့ၣ်ဝဲသ့ၣ်တၢ်ခွဲးတၢ်ယာ်တခါလၢ ပှၤမ့ၢ်မၢထဲန့ၣ် ဘၣ်မၤဝဲထဲန့ၣ် ဖိစၢ်ဖျါန့ၣ်မ့ၢ်နီၤ, အဝဲန့ၣ်မ့ၢ်တၢ်အဝဲပကတဲလၢတၢ်လီၤတူာ်လီၤကာ်ဖးဒိၣ်ညါလၢပကညီဖိကျါ, ဒီးတၢ်ကွဲးန့ၣ် ကွဲးဝဲဒၣ်ဒ်လဲၣ် ကတဲပၠးဒီပုၢ်ဒီဝဲၢ်မ့ၢ်နီၤ. Okay တၢ်ဂ့ၢ်တၢ်ကျိၤန့ၣ်, ဒီးခိၣ်တီန့ၣ်တဲဝဲဒၣ်ဒ်မ့ၢ်နီၤ, စစ်အုပ်စုဖမ်းဆီးခံရမှုမှာ ပြန်လွတ်လာသူ စိတ်ဝေဒနာသည် အမျိုးသမီး ကိုယ်ဝန် 3 လကျော် လွယ်ထားရဟုဆို. အဝဲယဖးပယီၤမ့ၢ်တလီၤဘၣ်ဒီး ဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ, တဲဝဲဒၣ်မ့ၢ်နီၤ လၢသုးမီၤစိရိၤ သုးကရူၢ် ကွဲးဒ်သုးမီၤစိရိၤကရူၢ် က့ၤဖီၣ်ဝဲဒၣ် ပိာ်မုၣ်တဂၤလၢအဝဲအိၣ်ဒီးသးတၢ်တူၢ်ဘၣ်သးတၢ်ဆါမ့ၢ်နီၤ စိတ်ဝေဒနာန့ၣ် တဲဝဲဒၣ်နီၤ လၢတၢ်ပျၢ်လီၤကွံာ်အဆၢကတီၢ်န့ၣ် အဝဲအိၣ်ဒီးအဃုာ်သးဒၢန့ၢ် 13 နွံ ဒီးခီပညီ 3 လါဘျဲၣ်မ့ၢ်ဒ်န့ၣ်မ့ၢ်နီၤ. တၢ်လၢ စိတ်ဝေဒနာခံစားသူ ပယီၤတဲဝဲ စိတ်ဝေဒနာစံးအီၤန့ၣ် ကဲထီၣ်သးလၢပှၤလၢအိၣ်ဖျဲၣ်ပာ်သ့ၣ်သ့ၣ်, ဒီးပှၤလၢအထံၣ်တၢ်လၢဆူၣ်ဆူၣ်ကိၤကိၤလၢအမဲာ်ညါ ဒီးပှၤမၤဒၢမၤနးလၢနီၢ်ဆံးခါလံၤလံၤ, ကန့ၣ်သ့ၣ်သ့ၣ် ကဲဒ်သိးပှၤမၤဒၢမၤနးအီၤလၢဘၣ်တူၢ်ဘၣ်တၢ်အိၣ် ဘၣ်ပျံၤတၢ်ဖုးတၢ်တဘျီဘျီ ကၠီဒ်န့ၣ်မ့ၢ်နီၤ. ဒီးကဲထီၣ်သးလၢ ပှၤလၢအီတၢ်မုာ်တၢ်ဘှီးအါဒီး အီသံးအါသ့ၣ် ကၠီသ့ၣ်သ့ၣ် ဒ်န့ၣ်မ့ၢ်နီၤ. ပှၤကိးန့ၣ် ပှၤကၠီန့ၣ်မ့ၢ် အိၣ်ဒီးဖုးထီၣ်ဘၣ်ဘျီဘျီန့ၣ် ပှၤကိးဝဲ စိတ်ဝေဒနာခံစား မ့ၢ်နီၤ. အဝဲပှၤလၢအိၣ်ဒီး သးတၢ်တူၢ်ဘၣ်တဘျီတခီၣ် နီၢ်သးတဘျီတခီၣ်ဒီး ဆိကမိၣ်တၢ်လဲၤဖးယံာ်ဒ်န့ၣ် ပှၤဒ်န့ၣ်တကလုာ်န့ၣ်မ့ၢ်နီၤ တဲဝဲဒၣ်. ဒီးတၢ်ဂ့ၢ်အီၤဒ်န့ၣ် အဝဲကွဲးဝဲဒၣ် ကွဲးလီၤဝဲဒၣ်ဖဲလါ December 25 သီ 2025 နံၣ် လၢ KIC အတၢ်ကစီၣ်ဖဲန့ၣ် ကွဲးလီၤဝဲဒ်အံၤမ့ၢ်နီၤ ဒီဇင်ဘာလ 25 ရက် 2025 ခုနှစ် KIC မ့ၢ်နီၤ ကရင်ပြည်နယ် ကော့ကရိတ်မြောက်ပိုင်းသို့ စစ်ကြောင်းထိုးနေသည့် စစ်အုပ်စု၏ ဖမ်းဆီးအဓမ္မပြုကျင့်ခံရသူ နော့တပွဲရွာနေ စစ်ဝေဒနာသည် အမျိုးသမီးမှာ ပြန်လည်လွတ်မြောက်လာပြီးနောက် ကိုယ်ဝန် 13 ပတ် 3 လကျော် လွယ်ထားရသည်ဟု သူမကို ကျန်းမာရေးစောင့်ရှောက်ပေးနေသည့် သတင်းအရင်းမြစ်က ဆိုပါသည်။ တဲဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ လၢကညီကီၢ်စဲၣ်အပူၤ ကီးတရံးကလံၤစိးတကပၤန့ၣ် ခီဖျိလၢသုးမီၤစိရိၤကရူၢ်သုးကျိၤ တၢ်ဟဲထီၣ်အဖီခိၣ်ဒီး ဟဲထီၣ်ဝဲအဖီခိၣ်ဒီး ဖီၣ်ဝဲဒၣ် ဒီးမၤတရီတပါဝဲဒၣ်နီၣ်တပွဲသဝီ ပိာ်မုၣ်လၢအအိၣ်ဒီးသးတၢ်ဆါတဂၤအံၤ လၢတၢ်ပျၢ်လီၤက့ၤဝံၤဝဲအဆၢကတီၢ်န့ၣ် အဝဲသုးမီၤစိရိၤဖီၣ်မၤတရီပာ်ပျၢ်လီၤက့ၤဝဲအီၤဝံၤန့ၣ် အိၣ်ဝဲဒၣ်ဒီးအဃုာ်သး 13 နွံန့ၣ် ပှၤလၢအကွၢ်ထွဲဒီးကဟုကယာ်အီၤတဂၤစံးဘၣ်ဝဲဒၣ်တၢ်ကစီၣ်တနံၤန့ၣ်လီၤ. တဲဝဲဒ်န့ၣ် ပြီးခဲ့သည့် နိုဝင်ဘာလကတည်းက စစ်အုပ်စု ခြေမြန်တပ်ရင်း ခမရ 454 546 ပါဝင်သည့်စစ်ကြောင်းမှာ အင်းကြီးရွာမှာ လမ်းခုဘေး နော့တပၤ မြပတိုင်ရွာဘက်သို့ ထိုးစစ်ဆင်တိုက်ခိုက်လျက်ရှိသည် နော့မူကၠၣ်ကၠၣ် အမည်ရှိ အသက် 27 နှစ်အရွယ် စိတ်မကျန်းမာသူ အမျိုးသမီးအား စစ်အုပ်စုက ထိုးစစ်ဆင်ကတည်းက သူမ ပြန်မလွတ်ခင် နိုဝင်ဘာလ 23 ရက်နေ့အထိ ဖမ်းဆီးအဓမ္မပြုကျင့်ခံခြင်းဖြစ်ကြောင်း KNU နယ်မြေ ဆေးတပ်ဖွဲ့ထံမှ သိရှိရသည်။ ကနၣ်မ့ၢ်ထံ တဲဝဲဒၣ်ဒ်န့ၣ်မ့ၢ်နီၤ အဝဲကွဲးဒ်န့ၣ် တဲဝဲဒၣ်ဒ်လဲၣ်နီၤ ဖဲအပူၤကွံာ်လါ November နီၤ အဝဲလါ November နီၤ မ့ၢ်လါ November ကွဲးလါ November အဆၢကတီၢ်လီၤ ကွဲးဒ်န့ၣ် လါ November အဆၢကတီၢ်ဒ်န့ၣ် ဘၣ်တၢ်က့ၤဖီၣ်အီၤ တဲဝဲဒၣ်မ့ၢ်နီၤ ဒီးခီဖျိလၢသုးမီၤစိရိၤနီၤ ခီၣ်ချ့သုးရ့ၣ်လၢအမ့ၢ်ဝဲ 545 546 ပၣ်ဃုာ်ဝဲဒၣ်သုးကျိၤသ့ၣ်တဖၣ်န့ၣ် ဖီၣ်ဝဲဒၣ်နီၤ အဝဲ တဲဝဲဒၣ် အ့ကၠံ အဝဲဟဲထီၣ်ဝဲဒၣ်ဖဲနီၤ သုးမီၤစိရိၤ sorry သုးမီၤစိရိၤသုးကျိၤဝဲအံၤန့ၣ် တဲဝဲဒၣ်မ့ၢ်နီၤ လၢအပၣ်ဃုာ်ဝဲဒၣ်ဒီးသုးမီၤစိရိၤခီၣ်ချ့သုးရ့ၣ် 545 546 တဖၣ်နီၤ တဲဝဲဒၣ်ဒ်န့ၣ် ဒီးဟဲထီၣ်ဝဲဒၣ်ဖဲအ့ကၠံသဝီ ကိးဒၣ်လၢလါခိၣ်ဘ့သဝီ နီၣ်တပၤသဝီဒီး မၠၣ်ပတဲၣ်သဝီ ဖဲအဝဲသ့ၣ်ဟဲထီၣ်အခါန့ၣ် တဲဝဲဒၣ်ဖီၣ်ဝဲဒၣ် ကမျၢၢ်ပိာ်မုၣ်လၢအမံၤမ့ၢ်နီၢ်မူကၠၣ်ကၠၣ် တၢ်လၢနီၢ်မူကၠၣ်ကၠၣ်န့ၣ် ပမ့ၢ်လီၤဝဲသး အဝဲမ့ၢ်ဖျၢၣ်မးန့ၣ် အဝဲန့ၣ်မ့ၢ်ကညီလၢအဝဲမိၢ်ထံးတပၤလၢဖျၢၣ်မ့ၢ်နီၤ ပှၤလၢအမံၤနီၢ်မူကၠၣ်ကၠၣ်ဒ်န့ၣ်မ့ၢ်နီၤ နီၢ်မူကၠၣ်ကၠၣ် ဒီး နီၢ်မူကၠၣ်ကၠၣ်မံၤဒ်န့ၣ် တဲဝဲဒၣ် ဒီးအဝဲပိာ်မုၣ်ဖိဝဲန့ၣ် သးနံၣ်အိၣ်ဝဲ 27 နံၣ် တဲဝဲဒၣ်အိၣ်ဝဲဒၣ်ဒီးသးတၢ်ဆါလၢတဘၣ်လီၤဘၣ်စးဘၣ်တဂၤ, ဒီးသုးမီၤစိရိၤအံၤန့ၣ် ဖီၣ်အီၤဝံၤ တဲဝဲဒၣ် ဖဲလါ November အပူၤန့ၣ် တပျၢ်လီၤဘၣ်အီၤအမဲာ်ညါ, လၢခံဒီးဘၣ်တၢ်ပျၢ်လီၤက့ၤအီၤဖဲလါ November 23 သီအနံၤန့ၣ်လီၤ. ဒီးဖဲတၢ်ဖီၣ်အဆၢကတီၢ်ခါန့ၣ် ဘၣ်တၢ်မၤတရီတပါအီၤအဂ့ၢ်န့ၣ် ပှၤလၢအဘၣ်ထွဲဒီး KNU စုတီၤဖီလာ် ကသံၣ်ဝဲၤကျိၤဝဲၤဒ့သ့ၣ်တဖၣ်ပာ်ဖျါထီၣ်ဝဲန့ၣ်လီၤ. အအိၣ်န့ၣ်န့ၣ်လီၤ. ဒီပုၢ်ဒီဝဲၢ်နီၤ ဘၣ်တၢ်ဖီၣ်ဖဲလါ November န့ၣ် မ့ၢ်လံ လါ November န့ၣ် ဘၣ်တၢ်ဖီၣ်လၢပှဲၤသီပှဲၤသီဒ်တၢ်တယာ်တဘၣ်ဘၣ်. သနာ်က့လၢ 23 သီတနံၤန့ၣ် တၢ်ပျၢ်လီၤက့ၤဝဲဒၣ်မ့ၢ်နီၤ တဲဝဲဒၣ်ဖဲန့ၣ်ခါန့ၣ် တၢ်ဖီၣ်ဒီးခါန့ၣ် တၢ်မၤတရီတပါတုၤလၢ အဝဲဒၣ် လါ November 23 သီအနံၤဒ်န့ၣ်မ့ၢ်နီၤ တၢ်ဖီၣ်ဖဲလါ November န့ၣ် ကွဲးဒ်န့ၣ် မြပတိုင်ဘက်ကနေ ထီးဖိုဆၣ်ဘက်ကို လာတဲ့ စစ်တပ်စစ်ကြောင်းနဲ့ KNLA ပူးပေါင်းတပ်ဖွဲ့တွေ တိုက်ပွဲဖြစ်နေတဲ့ရက်မှာ သူ့ရွာက ပျောက်နေတာ။ နိုဝင်ဘာလ 23 ရက်နေ့ကျတော့ စစ်တပ်ရှိနေတဲ့ဘက်ကနေ ပြန်လွတ်လာတယ်။ အခုလက်ရှိ သူ့ကိုယ်ဝန်က အခု 13 ပတ် သိတာ နည်းနည်းနောက်ကျသွားတယ်။ အခုမွေးဖွားဖို့ပဲ ဆက်စောင့်ရမယ်။ သူမကို အနီးကပ် ကျန်းမာရေးစောင့်ရှောက်နေသူက ပြောပါသည်။ တၢ်တခါအံၤဒုး ဒီပုၢ်ဒီဝဲၢ်ကနၣ်မ့ၢ်ထံ တဲပၠးဒီးဒီပုၢ်ဒီဝဲၢ်တစဲးဖိမ့ၢ်နီၤ တဲဝဲဒၣ်ဖဲ မြပတိုင်ဒီးထီးဖိုဆၣ်တကပၤန့ၣ်နီၤ ဖဲန့ၣ်ခါန့ၣ် သုးမီၤစိရိၤသုးကျိၤန့ၣ် ဟဲထီၣ်ဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်တကပၤန့ၣ်လီၤ. ဖဲတၢ်ဒုးကဲထီၣ်ဖဲန့ၣ်အခါန့ၣ် တဲဝဲဒၣ်မ့ၢ်နီၤ အဝဲလီၤမၢ်ဖဲန့ၣ် တဲဝဲဒၣ်မ့ၢ်နီၤ ဖဲလါ November ပူၤန့ၣ် လၢခံဒီးဖဲလါနိၣ်ဝ့ဘၢၣ် 23 သီန့ၣ် ဘၣ်တၢ်ထံၣ်အီၤလၢအဝဲဟးက့ၤဝဲဒၣ်လၢသုးမီၤစိရိၤအိၣ်တပၤန့ၣ်လီၤ. ဒီးဘၣ်တၢ်ပျၢ်အီၤန့ၣ်လီၤ. ဖဲအဝဲဟးက့ၤအခါန့ၣ် တဲဝဲဒၣ် အဝဲဒၢန့ၢ်ဝဲဒၣ် 13 နွံ ခီပညီ 3 လါဘျဲၣ်ယၤဒီးနီၤ ပမ့ၢ်ဒွးလၢ တနွံန့ၣ် အဝဲပမ့ၢ်ဒွးလၢတလါန့ၣ် အိၣ် 4 နွံဒ်န့ၣ်န့ၣ် ဒီး ပကတဲလၢ 13 နွံဒီး 3 လါဒီးတနွံဒ်န့ၣ် သ့သ့စ့ၢ်ကီးမ့ၢ်နီၤ. ဒီးတဲဝဲဒၣ်နီၤ ခီပညီလၢအဝဲ အဟးက့ၤဒီးပသ့ၣ်ညါတၢ်အံၤစဲးခံလံ အဝဲဒၢန့ၢ် 13 လါလံအဃိသတးဒီးတဲဝဲဒၣ်မ့ၢ်နီၤ. ဒီးအဝဲလၢဘၣ်ဃးဝဲဒၣ်လၢ ပကဘၣ်ကွၢ်ထွဲက့ၤအီၤကျဲအိၣ်ဝဲဒၣ်တဘိလၢ အဝဲကဘၣ်ဆံးစၢ်က့ၤဝဲအဖိအဂီၢ်န့ၣ် ပှၤလၢအကွၢ်ထွဲပှၤ အိၣ်ဒီးစ့ၣ်ကၠါမၤယ့တဂၤန့ၣ်နီၤ ခီပညီပှၤလၢအကွၢ်ထွဲပှၤလၢအိၣ်ဒီးသးတၢ်ဆါတဂၤအံၤန့ၣ် တဲဘၣ်ဝဲဒၣ် ပှၤမၤတၢ်ကစီၣ်န့ၣ်လီၤ. ယဆိကမိၣ်န့ၣ် ဒီပုၢ်ဒီဝဲၢ်နီၤ ပှၤကွၢ်ထွဲပှၤ သးတဂၢၢ်သးတၢ်ဆါတဂၤအံၤ မ့ၢ်အခိၣ်နူာ်တဘၣ်ဒိယၤ ယတယာ်တဘၣ်အံၤဘၣ်နီၤ ဘၣ်ဒီးအခိၣ်နူာ်ကဘၣ်ဒိအံၤနီၤ. ဘၣ်တၢ်ဖီၣ်အီၤဖဲလါနိၣ်ဝ့ဘၢၣ်အဆၢကတီၢ် ဒီးလါနိၣ်ဝ့ဘၢၣ် 23 သီန့ၣ် ပှၤပျၢ်လီၤက့ၤအီၤ လီၤမၢ်ဖဲန့ၣ် ဒီးဟးက့ၤဒီးအဝဲဒၢန့ၢ် 13 နွံလံ အလဲၤဒၢန့ၢ် 3 လါတခါလၢကျဲယဲလဲၣ် တယာ်တဘၣ်အံၤဘၣ် ဒီပုၢ်ဒီဝဲၢ်. မ့တမ့ၢ်တခီဖဲပှၤက့ၤဖီၣ်အီၤအခါန့ၣ် အဝဲဒၢပာ် 2 လါလံဟီ ဒ်န့ၣ်အီၤ ဒီးအဝဲဒၢပာ် 2 လါဘျဲၣ်ဒီး ပှၤက့ၤဖီၣ်တၢ်ဆၢကတီၢ်ဒုးတၢ် ဖဲလါနိၣ်ဝ့ဘၢၣ်အပူၤဒုး မ့ၢ်ပှၤဖီၣ်လၢလါနိၣ်ဝ့ဘၢၣ် 1 သီဧါ လါနိၣ်ဝ့ဘၢၣ်ဖဲလဲၣ်တနွံပတယာ်တဘၣ်ဘၣ်. 23 သီန့ၣ်န့ၣ် ပှၤပျၢ်လီၤက့ၤအီၤ သနာ်က့ဒီး ပကဟံးမၤတၢ်ဆၢကတီၢ်ဖဲန့ၣ် 3 နွံယၤတၢ်ဘၢၣ်စၢၤန့ၣ် 3 နွံနီၤ. 3 နွံတၢ်ဘၢၣ်စၢၤဒီးအဝဲ မ့ၢ်တၢ်မ့ၢ်ဘၣ်မၤတရီတပါအီၤဒ်လဲၣ်ဒီး ပိာ်မုၣ်တဂၤန့ၣ် လၢယမ့တမ့ၢ်ကသံၣ်သရၣ်ဘၣ်ဆၣ်သနာ်က့ ယဒွးလၢ အဒၢထီၣ်သ့ဒီးကဘၣ်မ့ၢ်တနွံ ပှၤမ့ၢ်မံဃုာ်ဘၣ်အီၤမ့ၢ်နီၤ လၢပိာ်မုၣ်လၢအဒၢညီဘၣ်န့ၣ် ဒီးအဝဲတနွံ တနွံတနွံဘျဲၣ်ဘျဲၣ်ဒီး အဝဲဃုာ်သးအိၣ်ထီၣ်သ့ ဒ်န့ၣ် ဒီးပမ့ၢ်ဒွးန့ၢ်အီၤလၢအဃုာ်သးမ့ၢ်အိၣ်ထီၣ်ဖဲတနွံသနာ်က့ဒီး 23 သီန့ၣ် ပှၤပျၢ်လီၤလီၤ အဝဲကဒၢန့ၢ်ဆူၣ်ကတၢၢ် 2 နွံဘျဲၣ် 3 နွံလီၤ 2 နွံဘျဲၣ်ဒ်န့ၣ်မ့ၢ်နီၤ ပာ်လီၤ 3 နွံဒ်န့ၣ် သနာ်က့မ့မ့ၢ်ပိာ်မုၣ်လၢအဒၢဃုာ်သးယံာ်ရၢန့ၣ်ဒုး တနီၤနီၤန့ၣ် ထီၣ်ပှၢ်လၢတနံၣ်ခံနံၣ်မးဖိအိၣ်ဒ်သ့ ဘၣ်ဆၣ်သနာ်က့အတၢ်တခါအံၤနီၤ အဝဲလဲၤသးဒ်လဲၣ်အီၤဒ်န့ၣ် ဒီပုၢ်ဒီဝဲၢ်သုကစၢ်ဒွးဝံၤလီၤ. မ့တမ့ၢ်ပှၤလၢအကွၢ်ထွဲပှၤသးတဘၣ်လီၢ်ဘၣ်စးတဂၤအံၤန့ၣ် အဒွးမုၢ်နံၤမုၢ်သီတဘၣ်ဘၣ်ခီ မ့တမ့ၢ်တခီဒီး ပှၤဟံးတၢ်ကစီၣ်သနာ်က့န့ၣ် အဝဲကြၢး ဒွးထံဒွးကၠီၣ်ဝဲမ့ၢ်နီၤ မ့တမ့ၢ်အဝဲကွဲးတၢ်ကမၣ်ဟီဧါ မ့တမ့ၢ်ဘၣ်တၢ်ဖီၣ်အီၤလၢလါ ပကတဲလဲၣ် လၢလါအီကူးအဆၢကတီၢ်ဟီဧါမ့ၢ်နီၤ မ့တမ့ၢ်မ့ၢ်လၢလါအီကူးအဆၢကတီၢ်ဒီး မ့ၢ်ပျၢ်က့ၤလၢလါနိၣ်ဝ့ဘၢၣ် 23 သီဒီး ဒၢန့ၢ် 3 လါဘျဲၣ်ဒီး ဘၣ်တဘၣ်သ့ အဝဲန့ၣ်အီၤဒီးပတူၢ်လိာ်သ့ အအံၤတခါဒီး ဖီၣ်ဝဲလါနိၣ်ဝ့ဘၢၣ် အဝဲပျၢ်က့ၤဖဲ 23 သီလါနိၣ်ဝ့ဘၢၣ် ဒၢန့ၢ်ဒီး 3 လါဘျဲၣ်တခါအီၤဒ်န့ၣ် မ့ၢ်သုးမီၤစိရိၤအတၢ်ကမၣ်ခီ မ့တမ့ၢ်အီၤဒီးအကစၢ် အဝဲဖဲ လီၤမၢ်ဆၢကတီၢ်ခါန့ၣ် အဝဲဟးဒၢထီၣ်ဖဲတၢ်ဘၢၣ်စၢၤဟီဒီး ပတယာ်တသ့ဘၣ်. တၢ်တခါန့ၣ်အီၤဒ်န့ၣ် ပတအဲၣ်ဒိးတဲလၢ တၢ် ပကတဲ တမ့ၢ်လၢပအဲၣ်ဒိးတဲလၢသုးမီၤစိရိၤအဂ့ၤဒ်တမ့ၢ်ဘၣ်မ့ၢ်နီၤ. တၢ်တခါလၢအကဘၣ်လီၤတံၢ်န့ၣ် မ့ၢ်တၢ်လၢအရ့ဒိၣ်ဒ်န့ၣ်မ့ၢ်နီၤ. အဝဲန့ၣ်အီၤဒ် တၢ်လၢနပာ်လီၤတၢ်ကစီၣ်လံလီၤဒ်န့ၣ် တမ့ၢ်ထဲလၢပှၤကွၢ်ဝဲဒၣ်ထဲပကညီတဖုဘၣ်. ကလုာ်ဒူၣ်လၢအအိၣ်လၢကီၢ်ပူၤဒီတဘ့ၣ်န့ၣ် အဝဲသ့ၣ်ဖးစ့ၢ်ကီးတၢ်ကစီၣ်အဃိသတး တၢ်ကစီၣ်ဝဲအီၤဒ်န့ၣ် မ့ၢ်တၢ်ကစီၣ်လၢတၢ်ကွဲးမုာ်နၢ်ဟီဧါ, မ့တမ့ၢ်တၢ်ကစီၣ်လၢအလီၤတံၢ်အီၤဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢ သုဆှၢန့ၢ်ယၤ link တဖၣ် အဝဲယရှဲပၠးက့ၤသုဒ်န့ၣ်မ့ၢ်နီၤ. အဝဲန့ၣ်တထံၣ် okay ပကစးဒီးကွဲးဒၣ်ဒ်လဲၣ်. ကွဲးဒီးဝဲဒ်အံၤနီၤ, အဓမ္မပြုကျင့်မှု ကျူးလွန်ခံရသူမှာ လက်ရှိ ကိုယ်ဝန်ဆောင်ထားရသည့် အချိန်တွင်လည်း စိတ်ကျန်းမာရေး ဆိုးရွားလာသည့် အပြုအမူမျိုး မကြာခဏ ပေါ်လျက်ရှိသဖြင့် နေအိမ်မှ တခြားနေရာသို့ မသွားလာစေရန် မျက်ခြည်မပြတ် ထိန်းသိမ်းစောင့်ရှောက်ထားရကြောင်း မိသားစုများနှင့် ကျန်းမာရေးအဖွဲ့မှ သိရှိရသည်. ခီဖျိလၢတၢ်ပိာ်မုၣ်ဝဲအံၤန့ၣ် အဝဲအိၣ်ထီၣ်ဒီးအဃုာ်သးအဃိသတးဒီး တဲဝဲဒၣ်မ့ၢ်နီၤ, အဝဲပကတဲလၢ အဝဲတၢ်ဆါန့ၣ် တဘျီတခီၣ်လၢအဝဲသးတၢ်တူၢ်ဘၣ်တၢ်ဆါန့ၣ် တဲဝဲဒၣ်မ့ၢ်နီၤ, နးဒိၣ်န့ၢ်အလီၢ်တဘျီတခီၣ်အဃိသတးဒီး ဘၣ်တၢ်ကွၢ်ဟုၣ်အီၤ, ဘၣ်တၢ်ကဟုကယာ်, ဘၣ်တၢ်ကွၢ်အီၤတုၤဒၣ်လဲာ်လၢ အဝဲဒၣ် အခါထီၣ်ခီၣ်တခါမ့ၢ်လဲၤ ကလဲၤလၢပှၤဟံၣ်မ့ၢ်ကဟးဂူာ်ဂီၤမ့ၢ်ဂ့ၤန့ၣ် ပှၤဘၣ်ကွၢ်ထွဲကိးဆၢကတီၢ်ဒဲးန့ၣ် အဝဲဟံၣ်ဖိဃီဖိဒီး ပှၤဘၣ်ဃးလၢဆူၣ်ချ့ဝဲၤကျိၤသ့ၣ်တဖၣ်န့ၣ် အဝဲဆှၢဝဲဒၣ်တၢ်ကစီၣ်ဒ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးစဲးကွဲးဒ်လဲၣ်, ကော့ကရိတ်မြောက်ပိုင်း တိုက်ပွဲကာလများတွင် ကျူးလွန်ခံရသူ ပျောက်ဆုံးနေပြီးမှ ပြန်ရောက်လာသည့် အချိန်တွင်လည်း မိသားစုနှင့် ရပ်ရွာတာဝန်ရှိသူများက သူမအား အကြောင်းအရင်း မေးမြန်းခဲ့ရာ စစ်အုပ်စုနှင့်အတူ ရှိနေခဲ့ကြောင်း ဖြေဆိုသည်ဟု ဆိုသည်. ဒီးတဲဝဲဒၣ်ဖဲလၢ ကီးတရံးကလံၤစိးတပၤ တၢ်ဒုးကဲထီၣ်အဆၢကတီၢ်ခါန့ၣ် ပိာ်မုၣ်လၢဘၣ်တၢ်မၤအီၤဒ်အံၤ မၤတရီတပါအီၤဒ်အံၤမ့ၢ်နီၤ, အဝဲ အဝဲဘၣ်တၢ်မၤအီၤတရီတပါအီၤဒ်အံၤ အဝဲလီၤမၢ်ဝံၤဟဲက့ၤပၢၢ်ထီၣ်ကဒါက့ၤအဆၢကတီၢ်အခါန့ၣ် အဝဲဟံၣ်ဖိဃီဖိဒီးဒူသဝီပှၤဘၣ်မူဘၣ်ဒါသ့ၣ်တဖၣ်သံကွၢ်အဆၢကတီၢ် မ့ၢ်နလဲၤတုၤက့ၤတုၤဖဲလဲၣ်ဒ်လဲၣ် ဖဲန့ၣ်လီၤမ့ၢ်နီၤ. ဖဲန့ၣ်အခါန့ၣ် အဝဲတဲဝဲဒၣ်လၢ အဝဲလဲၤအိၣ်ဝဲဒၣ်လၢသုးမီၤစိရိၤအသုးအကျါန့ၣ်လီၤ. တဲဝဲဒၣ်ဒ်န့ၣ်လီၤမ့ၢ်နီၤ. တၢ်န့ၣ်မ့ၢ်မ့ၢ်အီၤတမ့ၢ်အီၤဒ်တယၤတဘၣ်ဘၣ်ဒီး လၢတဂၤစ့ၢ်ကၠါမးယ့ဒီး ဒီးတၢ်ပာ်တၢ်ကစီၣ်ဒုဒီး လံလီၤ ဝဲဒၣ်ဖးနီၤ ဒီးဝၤရၤလီၤတၢ်ကစီၣ်ဒု မီၤဆိပျုၢ်ယွၤဒီးဝံဝဲဆူဘၣ်န့ၣ်မ့ၢ်နီၤ. အဃိသတးဒီး အဝဲန့ၣ်မ့ၢ်လွဲၤဖဲလဲၣ်တပၤဒုတယၤတဘၣ်လၢၤဘၣ်. ဒီးစဲးကွဲးကဒီးဝဲဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ သူက ငယ်ငယ်ထဲက စိတ်ကျန်းမာရေး ချို့တဲ့တယ်။ သူ့အဖေဆိုးတာကို စိတ်ဆွဲပြီး လျှောက်ရှာတာမျိုး ရွာတွေမှာ လိုက်သွားနေတာနော်။ သူ့ကို ပြာမေးတော့လည်း စစ်တပ်နဲ့ နေခဲ့ရတယ်။ စစ်တပ်က သူ့ကို အဲဒီလိုလုပ်တယ်လို့ ပြောတယ်။ တခါတခါဆိုလည်း စိတ်ဖောက်ပြန်တာမျိုး ရှိနေတာ။ အခု အကုန်လုံးက သူ့ကို စောင့်ကြည့်ပေးနေရတယ်ဟု မိသားစုနဲ့ နီးစပ်သူက KIC သတင်းကို ပြောပါသည်။ တဲဝဲဒ်န့ၣ် တဲဝဲဒၣ်တၢ်ပိာ်မုၣ်ဖိဝဲလၢအနီၢ်ဆံးဆံးအခါန့ၣ် တဲဝဲဒၣ်အိၣ်ဒီးအသးတၢ်ဆါလၢန့ၣ်လံၤလံၤလံၤ. ဖဲလၢအပၢ်သံကွံာ်အလီၢ်ခံန့ၣ် တဲဝဲဒၣ်တဘျီတခီၣ်န့ၣ် အဝဲတူၢ်ဘၣ်ဝဲဒၣ်ဒီးဆှၢလါဝဲအပၢ်မ့ၢ်နီၤ, ဒီးလူၤစးအပၢ်ဒ်န့ၣ် ဟးလၢသဝီပူၤဒ်န့ၣ်အိၣ်စ့ၢ်ကီးလီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် ဖဲတၢ်ကဲထီၣ်သးဒီးအီၤ အဝဲဟဲက့ၤတုၤခါန့ၣ် ဘၣ်တၢ်သံကွၢ်အီၤဆၢကတီၢ်ဒီး တဲဝဲလၢအလဲၤအိၣ်ဒီးသုးမီၤစိရိၤ, သုးမီၤစိရိၤမၤ ခီပညီမံဃုာ်ဒီးမၤတရီတပါအီၤဒ်န့ၣ် တဲဝဲဒ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် တဘျီတခီၣ်န့ၣ် အဝဲပကတဲလဲၣ် နီၢ်သးထံထံတနီၢ်သးထံထံအိၣ်ဝဲမ့ၢ်နီၤ, ဒ်သိးလဲၤတခီတၢၤဒ်န့ၣ်အိၣ်ဝဲ, ဒီးအဃိသတးန့ၣ် လၢတၢ်ခဲလၢာ်ခဲဆ့အပူၤန့ၣ် အဝဲပိာ်မုၣ်ဘၣ်တၢ်ကွၢ်ထွဲနီၤ, ဘၣ်တၢ်ဃုကယၤအီၤ, တၢ်ဘၣ်တၢ်လူၤကွၢ်အီၤဒ်န့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ, တၢ်ဘၣ်လူၤကွၢ်ထွဲအီၤဒ်န့ၣ်အိၣ်ဝဲန့ၣ်လီၤ. ဒီးလၢလီၢ်ခံကတၢၢ်တဘၣ်န့ၣ် ကွဲးဝဲဒ်အံၤမ့ၢ်နီၤ, ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ်များ ထိန်းချုပ်ထားသည့် ကော့ကရိတ် တောင်ပိုင်းနဲ့ မြောက်ပိုင်းသို့ ပြန်လည်စိုးမိုးရန် စစ်အုပ်စုက ထိုးစစ်ဆင်တိုက်ခိုက်နေသည့်ကာလအတွင်း ကျေးရွာများရှိ အရပ်သားပြည်သူများကို လူသားဒိုင်းအဖြစ် ဖမ်းဆီးခြင်း၊ သတ်ဖြတ်ခြင်းတို့ ရှိခဲ့ကြောင်း ဒေသအတွင်းနှင့် တော်လှန်ရေးသတင်းရင်းမြစ်မှ ပြောဆိုထားပါသည်. တဲဝဲဒၣ်ဒ်အံၤမ့ၢ်နီၤ, ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢၤဃာ်ဝဲဒၣ်ဟီၣ်ကဝီၤတၢ်လီၢ်ဒ်အမ့ၢ်ကီးတရံး, ကလံၤစိးဒီးကလံၤထံးတၢ်လီၢ်သ့ၣ်တဖၣ်န့ၣ် ဒ်သိးဟီၣ်ကဝီၤသ့ၣ်တဖၣ်အံၤ တၢ်ကမၤန့ၢ်က့ၤဝဲအဂီၢ် ကဟဲထီၣ်ဒိၣ်စိန့ၢ်က့ၤအဂီၢ်န့ၣ် သုးမီၤစိရိၤသ့ၣ်တဖၣ်အသုးကျိၤအံၤန့ၣ် ဟဲထီၣ်ဝဲထီဘိဒီး တဲဝဲဒၣ်မ့ၢ်နီၤ, အဝဲဖီၣ်ဝဲဒၣ်သဝီဖိသ့ၣ်တဖၣ်အိၣ်ဝဲ မၤသံဝဲအိၣ်နီၤ, ဒီးမၤဝဲလၢသုးကျိၤတၢ်ဒီသဒၢအိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤ ပှၤတၢ်ပၢၢ်ဆၢကရူၢ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. မ့ၢ်ဝဲတၢ်တခါန့ၣ်ဒုး မ့ၢ်လီၤမ့ၢ်နီၤ. ယနေ့အထိ အဆိုပါတိုက်ပွဲ ငြိမ်မသက်မှုနှင့် ပဋိပက္ခများ ဆက်လက်ပြင်းထန်နေသလို စစ်အုပ်စု ပစ်ခတ်သည့် လက်နက်ကြီးနှင့် ဒရုန်းများကြောင့် ထိခိုက်သေဆုံးမှု ဖြစ်ပွားလျက်ရှိကြောင်း သိရှိရသည်. ဒီးတုၤလၢဆၢကတီၢ်ခဲအံၤဒၣ်လဲာ်န့ၣ် ခီဖျိလၢဟီၣ်ကဝီၤတၢ်အိၣ်သးတၢ်သဘံၣ်သဘုၣ်အဖီခိၣ်တဂၢၢ်တၢ်တဂၢၢ်တကျၢၤဘၣ်ဒီး မီၤစိရိၤတပၤတၢ်ခးဝဲကျိဖးဒိၣ်အဃိနီၤ ကျိဖးဒိၣ်လီၤတဲာ်ပိၢ်ဖး ဘၣ်သံဝဲသဝီဖိဒ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဟီဒုဒီးမ့ၢ်လီၤတၢ်တခါန့ၣ်ဒုန့ၣ် ပတတဲအါဘၣ်. ဒ်လဲၣ်ဒ်လဲၣ်ဒီးတၢ်ဂ့ၢ်တၢ်ကျိၤန့ၣ် ကွဲးတုၤန့ၣ်လီၤ ဒီပုၢ်ဒီဝဲၢ်နီၤ. သနာ်က့အီၤဒုန့ၣ် တၢ်လၢအဲၣ်ဒိးဟ့ၣ်ဒီးတၢ်စံးသံကွၢ်န့ၣ်နီၤ အဝဲန့ၣ်အီၤဒုဒီး သုကစၢ်က့ၤဆိကမိၣ်က့ၤ သုက့ၤဒွးက့ၤနီၤ. တၢ်ဒွးတခါအံၤဒု ယဲယဒွးတဘၣ်စ့ၢ်ကီးဘၣ်မ့ၢ်နီၤ. သနာ်က့တၢ်ပိာ်မုၣ်ဒုအမံၤအသၣ်ဒုအိၣ်နီၤ အဝဲသးနံၣ်အိၣ် 27 နံၣ် ဒီးအမံၤလၢနီၢ်မူကၠၢကၠၢ အိၣ်ဝဲဒၣ်သဝီလၢ ကိးဝဲဒၣ်သဝီဒုန့ၣ် အဝဲ နီၣ်တပှဲနီၤ အိၣ်ဝဲဒၣ်လၢနီၣ်တပှဲသဝီ ဘၣ်တၢ်ဖီၣ်အီၤဖဲလါ November 2025 တၢ်ဒုးကဲထီၣ်လၢဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် ကိးဝဲဒၣ်အ့ကၠံသဝီ လၢခိးဘဲနီၣ်တပၤဒီးမၠၣ်ပတၢ်ဟီၣ်ကဝီၤဖဲန့ၣ်, ဖဲန့ၣ်န့ၣ် အဝဲလီၤမၢ်ဖဲတတူၢ်ကလာ်ဖဲတၢ်ဒုးကဲထီၣ်ဆၢကတီၢ်အခါန့ၣ် ဖဲလါ November အတီၢ်ပူၤန့ၣ် သနာ်က့လါ November 27 သီန့ၣ် 23 သီန့ၣ် အဝဲဟးက့ၤပၢၢ်ထီၣ်ကဒါက့ၤ ဟဲက့ၤပၢၢ်ထီၣ်ကဒါန့ၣ် အဝဲဒၢန့ၢ်ဝဲဒၣ် 3 လါဘျဲၣ်နီၤ လီၤမၢ်ဒုးလီၤမၢ် 3 နွံဘျဲၣ်လီၤ ဟဲက့ၤအီၤဒၢန့ၢ် 3 လါဘျဲၣ်ဒီး တၢ်တခါအံၤ အဝဲအဃိန့ၣ် ဒီပုၢ်ဒီဝဲၢ်နီၤ အဝဲန့ၣ်ဟီဒုဒီး ပာ်လၢတၢ်ကနၣ်မုာ်နၢ်သ့ၣ်သ့လီၤမ့ၢ်နီၤ. မ့ၢ်အီၤန့ၣ် အဝဲသုကစၢ်က့ၤဆိကမိၣ်က့ၤတယာ်က့ၤ ဒီပုၢ်ဒီဝဲၢ် အဝဲန့ၣ်ဒုးယဖံးတဘၣ်အံၤဘၣ်နီၤ တၢ်ကွဲးဒ်န့ၣ်ကွဲးန့ၣ်လီၤ. သနာ်က့ဒုး မ့ၢ်လိၣ်လၢပှၤပာ်လီၤမုၢ်နံၤမုၢ်သီကမၣ်ဟီဧါ မ့တမ့ၢ်တခီဘၣ်တၢ်က့ၤဖီၣ်လၢလါ August ဖဲပှၤထီၣ်ခးကဒါက့ၤဝဲဒၣ်ကြုၢ်တုဒီးကီးတရံးဘၢၣ်စၢၤဟီၣ်ကဝီၤတၢ်လီၢ်ဖဲန့ၣ်ဟီဧါ. ဖဲန့ၣ်အခါန့ၣ် ပသ့ၣ်ညါလၢ ထံဒိၣ်ခိၣ်ယွၤဆၢကတီၢ်ဝဲလီၤမၢ်ဖဲန့ၣ်ဟီဧါ. မ့တမ့ၢ်ဝဲဒီးဝံၤမးဒီးဘၣ်တၢ်ပျၢ်လီၤက့ၤအီၤလၢလါ November အံၤဟီဧါနီၤ. ဒီးမ့မ့ၢ်လၢတၢ်ဖီၣ်ဖဲလါ November ပျၢ်လီၤဖဲလါ November ဒၢန့ၢ် 3 လါခါဒုးတသ့ဘၣ်. မ့မ့ၢ်လၢအဒၢဘၣ် 2 လါလီၤမၢ်ဒုးကလဲၤသးတမံၤ. မ့ၢ်အဟံၣ်ဖိဃီဖိအီၤဒ်န့ၣ် အဝဲပကတဲလဲၣ် ဖဲန့ၣ်အခါန့ၣ် ကွဲးထီၣ်တၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ လၢ report အဖီခိၣ်န့ၣ်မ့ၢ်နီၤ တၢ်ဂ့ၢ်န့ၣ် အကလုာ်အမံၤအိၣ်စ့ၢ်ကီး တၢ်လၢတၢ်ခဲလၢာ်ခဲဆ့န့ၣ် ဒီပုၢ်ဒီဝဲၢ်မ့ၢ်နီၤ ပတဝီဖိသနာ်က့န့ၣ် တၢ်ခဲလၢာ်န့ၣ် သုးန့ၣ်ဟဲကဲထီၣ်သးလၢကမျၢၢ် ကမျၢၢ်န့ၣ်ဟဲကဲထီၣ်သးလၢသုးလီၤ. အဃိန့ၣ် တၢ်ခဲလၢာ်န့ၣ် ပနာ်န့ၢ်အီၤခဲလၢာ်တသ့စ့ၢ်ကီးဘၣ်. အဃိသတးဒီး လိၣ်လၢပှၤကွဲးတၢ်ကစီၣ်ဧါ, လိၣ်လၢပှၤဟ့ၣ်တၢ်ကစီၣ်ဧါ, လိၣ်လၢပှၤရၤတၢ်ကစီၣ်ဧါ, လိၣ်လၢပှၤဆှၢကတၢၢ်တၢ်ကစီၣ်ဧါဒီး အဝဲန့ၣ်သုကစၢ်တယာ်က့ၤမ့ၢ်နီၤ ဒီပုၢ်ဒီဝဲၢ် အဝဲန့ၣ်ဟီဒုဒီးမ့ၢ်ဝဲတၢ်ဂ့ၢ်တခါလၢဒီပုၢ်ဒီဝဲၢ်လၢဆှၢန့ၢ်ယၤလၢ Facebook link တဖၣ်န့ၣ်မ့ၢ်နီၤ အဝဲန့ၣ်ယတဲပၠးက့ၤသုဒ်န့ၣ် တၢ်ဂ့ၢ်လၢကဲထီၣ်သးအံၤ အဝဲယဲဒုး ယတပာ်လၢတၢ်ကစီၣ်အဂၢၢ်အကျၢၤဘၣ် အလီၤတံၢ်ဘၣ်မ့ၢ်နီၤ သနာ်က့တၢ်ကွဲးအဖီခိၣ်ဝဲန့ၣ် ကဲထီၣ်ဝဲတၢ်မၤလိတခါလၢ တၢ်တလီၤတံၢ်လီၤဆဲးဝဲဒၣ်လၢတၢ်ကစီၣ်သန့ social media ဘၣ်. ဘၣ်မနုၤအဃိလဲၣ် တၢ်လၢနကမၤဝဲ ပဒိၣ်တဖု နအိၣ်ဒီးန social media နအိၣ်ဒီးနတၢ်ရၤလီၤလၢအဝဲနဆၢနဒိၣ်ကတၢၢ်န့ၣ် နကဘၣ်ဟ့ၣ်တၢ်အဆၢမ့ၢ်လီၤတံၢ် တၢ်မ့ၢ်ဘၣ်လီၤတံၢ် အဲၣ်ဒိးဟ့ၣ်ကူၣ်ဟ့ၣ်ဖးလိာ်သးလီၤမ့ၢ်နီၤ တမ့ၢ်နၢမူသးဆဲးလဲၣ်သးလၢအဝဲသ့ၣ်ဖီခိၣ်ဘၣ်. တၢ်ဝဲအီၤဒ်န့ၣ် အကြၢးလီၢ်လၢပဘၣ်ဟ့ၣ်ကူၣ်ဟ့ၣ်ဖးတဲသကိးသ့မ့ၢ်နီၤ တၢ်တခါလၢပကရၤလီၤပကွဲးဘၣ်န့ၣ် ပကွဲးဝံၤပရၤလီၤဝံၤန့ၣ် ပကဘၣ်သမံသမိးလီၤတံၢ် ဟီၣ်ကဝီၤတၢ်အိၣ်သးကဲထီၣ်သးဒ်လဲၣ်ဒ်လဲၣ် ဒီးဒ်လဲၣ်ဒ်လဲၣ်ဒုး ဆိကမိၣ်လၢ ဆူၣ်ချ့ဝဲၤကျိၤဒုးဘၣ်ယၤလၢ ကီၢ်သူလ့ၤတပၤဒုးအိၣ်ဒီဒူၣ်လီၤမ့ၢ်နီၤ, ပှၤကညီကီၢ်ပူၤတပၤဒီးကသံၣ်သရၣ်သ့ၣ်တဖၣ်ကသ့ၣ်ညါဝဲစ့ၢ်ကီးလီၤ. ဒၢန့ၣ်န့ၣ်ဒၢရၤအီၤသၢလါသနာ်က့ဒီးလီၤမၢ်ဒီးဒၢတခါတၢ်နဟ့ၣ်လီၤတၢ်ကစီၣ်ဝဲ အတလိၤလိာ်သးနီတစဲးဒီး မ့တမ့ၢ်န့ၣ် မ့တမ့ၢ်ဒီးခိၣ်နူာ်တမၤတၢ်ဘၣ်ကဲအံၤ အဝဲဟးဒၢထီၣ်ကျီလၢသဝီပူၤဝံၤမးဒီး ပှၤဖီၣ်အီၤဆၢကတီၢ်အီၤဒ်န့ၣ် ခီဖျိတၢ်ဂ့ၢ်သ့ၣ်တဖၣ်ဘၣ်ကွဲးမ့ၢ်လီၤတံၢ်မ့ၢ်နီၤ. အဃိန့ၣ် ကဲထီၣ်ဝဲတၢ် question ယဆိကမိၣ်ဒီပုၢ်ဒီဝဲၢ်လၢအဟဲဆှၢန့ၢ်ယၤ တၢ်ကစီၣ်န့ၣ်အိၣ်ခံဂၤနီၤ, အိၣ်ခံဂၤအကျါန့ၣ် ယထံၣ်အတၢ်အဝဲအမံၤသၣ်ဒုးကွဲးလီၤဝဲလၢပယီၤကျိာ်လီၤ. သနာ်က့န့ၣ် ယတဖးသုမံၤသုသၣ်ဘၣ်မ့ၢ်နီၤ, ယတအဲၣ်ဒိးပာ်ဖျါထီၣ်ဘၣ်. ဒီးအဝဲတဲယၤလၢအဝဲကွဲးလၢ message ဟီလၢ တဲဝဲဒၣ်အကၠီအံၤ အဝဲ နတဲပျးဝဲသ့ဧါ လၢကညီကျိာ်တၢ်တခါအံၤကွဲးဒ်လဲၣ်ဒ်န့ၣ် မ့ၢ်နီၤ, ကွဲးအကၠီအံၤမ့ၢ်နီၤ, ကွဲးဒ်န့ၣ်. သနာ်က့ဒီးယဆိကမိၣ်န့ၣ် အဝဲမုၢ်သးသ့ၣ်ညါဝဲဒၣ်လၢ တဘျီတခီၣ်န့ၣ် ယပာ်လီၤတၢ်ကစီၣ်န့ၣ် အါတက့ၢ်ယဟံးလၢပယီၤတၢ်ဖးအဃိန့ၣ် ယဖးန့ၣ်လီၤတံၢ်တလီၤတံၢ်မ့ၢ်နီၤ. သနာ်က့ဒီးယဆိကမိၣ်ဒုး လၢယက့ၤကျိာ်ထံဒုးအကလီၤတံၢ်လီၤ ဒီးသုမ့ၢ်နုာ်လီၤဖးကွၢ်န့ၣ်မ့ၢ်နီၤ. အဝဲကွဲးဝဲဒ်န့ၣ် ယတဲပျးသုဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ် ဘၣ်နီတမံၤဘၣ်နီၤ, တၢ်ဂ့ၢ်တၢ်ကျိၤဝဲဒီးတဲပျးသုထဲန့ၣ်လီၤမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ခဲမုၢ်ဆ့ၣ်ဒုး ဘၣ်ဖူလီၤဒီးတၢ်ဖံးတၢ်မၤလံနီၤ, Christmas ကတလၢန့ၢ်ဝဲဒီးလီၤ. ဒီပုၢ်ဒီဝဲၢ်နီၤ, အဝဲလၢမ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တဆူလၢ်လၢ်ကလဲၤတၢ်ဒီးသုကဖံးမၤသုထီဘိမ့ၢ်တၢ်ဆၢဂ့ၤဘၣ်သုအါမ့ၢ်နီၤ. တၢ်ဂ့ၢ်တၢ်ကျိၤလၢအဂၤမ့ၢ်အိၣ်လၢ ယမ့ၢ်ဃု တဘျီတခီၣ်န့ၣ် တၢ်ကစီၣ်န့ၣ် အဝဲပဃုဒီးပထိၣ်သတြီၤ ပထိၣ်သတြီၤဝဲ မ့ၢ်လီၤတံၢ်လီၤဆဲး ဒီးမုၢ်နံၤမုၢ်သီ ဒီးတၢ်ကဲထီၣ်သး ဒီးအတၢ်မ့ၢ်လီၤပလိာ်န့ၣ် အါတက့ၢ်လၢယပာ်လီၤန့ၣ် ဒီပုၢ်ဒီဝဲၢ်လၢအလိၤလၢအမ့ၢ်အတီလီၤမ့ၢ်နီၤ. တၢ်တခါအံၤဒ်န့ၣ် ဒ်တၢ်ကွဲးဝဲအသိးဒီးတဲပျးက့ၤဒီပုၢ်ဒီဝဲၢ်ဒ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်.